နၤလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ တနၤညါယအိၣ်ဒီးတၢ်ကစီၣ်လၢအမုာ်လီၤသနီၤ ပကဘၣ်တဲလၢတၢ်ကစီၣ်မုာ်လီၤ. ဘၣ်မနုၤဃိသတးလဲၣ် အဝဲအံၤကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးဒီးပယီၤပၢၤကီၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Manager Online အဝဲကွဲးလီၤဝဲတၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်ဒ်အံၤ တဲဝဲဒၣ်လၢ ฝ่ายต่อต้านรัฐบาลทหารพม่า บุกยิงตำรวจประจำด่านย่างกุ้ง มัณฑะเลย์ ห้านายดับคาด่าน ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတနံၤညါအံၤလီၤ 9 11 2021 တၢ်ဆၢကတီၢ်န့ၣ် 6 နၣ်ရံၣ် 56 ပနံးန့ၣ်လီၤ. ခီပညီန့ၣ် ဖဲပူၤကွံာ် 1 နၣ်ရံၣ်ဘျဲၣ်တစဲးဖိဒံးလီၤ. တၢ်ဆၢ အဝဲဒၣ်တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်အခိၣ်တီလၢပှၤကညီကျိာ်န့ၣ်ဒ်အံၤ တဲဝဲပှၤလၢအထီဒါပယီၤသုးသ့ၣ်တဖၣ် ယဆိကမိၣ်သးလၢကမ့ၢ်လၢ PDF သ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်အံၤန့ၣ် တၢ်ကစီၣ်ကွဲးဝဲဒၣ်လၢ အဝဲနုာ်လီၤခးဝဲဒၣ်ပယီၤပၢၤကီၢ် လၢအအိၣ်ဝဲဒၣ်လၢ ဂ့ၢ်တတီၤ ဖဲကျဲဝ့ၢ်တကူၣ်ဒီးမါဒလ့အကျဲန့ၣ် ဒီးပယီၤပၢၤကီၢ်ယဲၢ်ဂၤအံၤန့ၣ် တၢ်ကစီၣ်တဲဝဲဒၣ်လၢ သံဝဲဒၣ်ခဲလၢာ်ခဲကၠီ ဖဲဂ့ၢ်အပူၤန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်ကမၤသးဒ်လဲၣ်, နကဲပၢၤကီၢ် နအိၣ်လၢနဂ့ၢ်ပူၤ ပှၤလဲၤခးသံနၤချုးဒံး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကမၤသးဒ်လဲၣ် ပကလဲၤကွၢ်သကိးတက့ၢ်. တၢ်ကစီၣ်န့ၣ် ကွဲးဝဲဒၣ်အခိၣ်တီဖီလာ်လၢယိၤကျိာ်ဒ်အံၤ တဲဝဲ ฝ่ายต่อต้านรัฐบาลทหารพม่า ปฏิบัติการอุกอาจ บุกห้องพักตำรวจประจำด่านริมทางด่วนย่างกุ้ง มัณฑะเลย์ ตอนเช้ามืด รัวกระสุนใส่ทุกคน ขณะทุกคนกำลังนอนหลับ ดับคาที่ห้านาย จากนั้นขโมยปืน M16 ติดมือกลับไปด้วย တၢ်ဂ့ၢ်တၢ်ကျိၤန့ၣ် မၤသးဒ်အံၤခီနၤဧၢ, တၢ်ကစီၣ်ခိၣ်တီဖီလာ်န့ၣ် တဲဝဲပှၤလၢအထီဒါပယီၤသုးသ့ၣ်တဖၣ်န့ၣ် အသူဝဲန့ၣ် อุกอาจ ယိၤသူတၢ်ကတိၤတဲဝဲဒၣ်လၢ ปฏิบัติการอุกอาจ တၢ်လၢ อุกอาจ န့ၣ် အခီပညီ နုာ်လီၤမၤဝဲဒၣ်တၢ် အခီပညီ နုာ်လီၤခးဝဲဒၣ် ပၢၤကီၢ်သ့ၣ်တဖၣ်အံၤန့ၣ် လၢတအိၣ်ဒီးတၢ်ပျံၤတၢ်ဖုးဘၣ်န့ၣ်လီၤ. อุกอาจ ဘူၣ်တၢ်တကးမး ပှၤမဲာ်ခိၣ်ပှၤမဲာ်ညါနာ်က့န့ၣ်ဘူးလီၤ. အဝဲန့ၣ်ယိၤသူတၢ်ကတိၤကိးဝဲဒၣ်လၢ อุกอาจ တဲဝဲဒၣ်လၢနုာ်လီၤဝဲဒၣ်လၢပၢၤကီၢ်ယဲၢ်ဂၤ လၢအဝဲဒၣ်ဂ့ၢ်အပူၤ ဖဲပၢၤကီၢ်ယဲၢ်ဂၤအအိၣ်တၢ်အလီၢ်န့ၣ် highway ကျဲ ဝ့ၢ်တကူၣ်ဒီးမါဒလ့ အ highway ကျဲဖဲဂီၤခီဂီၤနီၢ်ကုာ်မုၢ်တဝါလါတဝါတဝါဒံးဘၣ် တဲဝဲဒၣ် ပှၤသ့ၣ်တဖၣ်န့ၣ် လဲၤနုာ်လီၤဝဲဒၣ်လၢပၢၤကီၢ် အဂ့ၢ်တတီၤအံၤန့ၣ် ဝံၤဘျီန့ၣ်ဒီး ပယါဝဲဒၣ် ပၢၤကီၢ်ယဲၢ်ဂၤန့ၣ် လၢအမံဘၣ်အသးတၢ်ကစီၣ်တဲဝဲဒၣ် မံဘၣ်အသးန့ၣ် သံဝဲဒၣ်တတဲာ်ဒံးတပျၢ်ဃီယဲၢ်ဂၤလၢာ်န့ၣ်လီၤ. ဝံၤဘျီန့ၣ် ဟုၣ်ဝဲဒၣ်က့ၤကၠီၤဝဲဒၣ် M16 လၢပၢၤကီၢ်သ့ၣ်တဖၣ်ကၠီၤဝဲဒၣ်န့ၣ် က့ၤကၠီၤဃုာ်ဝဲဒၣ်ဒီးပၢၤကီၢ်အကျိသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကစီၣ်အခိၣ်တီဖီလာ်န့ၣ် ကွဲးဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်အကံၢ်အလဲ ကွဲးကဒီးဝဲဒၣ်ဒ်အံၤ ဖဲ 9 သီ တၢ်ဆၢကတီၢ်ဂီၤခီ 5 နၣ်ရံၣ် မုၢ်ဒုးတဝါတဝါဒံးဘၣ် ပှၤတဂၤ 5 နၣ်ရံၣ်န့ၣ် မ့မ့ၢ်ဘၣ်ဖုလၢလါအ့ဖြ့ၣ်ဒီးမုၢ်ဝါကြီသ့, မ့မ့ၢ်လၢလါနိၣ်ဝ့ဘၢၣ်ဒီးမုၢ်တဝါဘၣ်, ဘၣ်မတၤလဲၣ် တၢ်ခံးအါ တၢ်ကပီၤစှၤ တၢ်ဂၢၢ်ခါန့ၣ်, ဖဲဂီၤခီ 5 နၣ်ရံၣ်အဆၢကတီၢ်ခါန့ၣ် ပၢၤကီၢ်အရူတတီၤ ယိၤကိးဝဲဒၣ်လၢ ตำรวจทางหลวง ယိၤကိးဝဲဒၣ် ကိးလီၤဝါကိးလၢ Highway Police ပှၤယဲၢ်ဂၤလၢအသံန့ၣ် ကဲဝဲဒၣ် Highway Police လီၤ. အဝဲအိၣ်ဝဲဒၣ်အဂ့ၢ်တတီၤန့ၣ် ကိးဝဲဒၣ်အမံၤလၢ စအါဆီ မ့ၢ်လၢပှၤကညီပယီၤကိးဝဲဒၣ် ဒုးဆိကမိၣ်ကကိးဝဲဒၣ်လၢ စအါဆီလီၤ. ဘၣ်ဆၣ်နာ်က့ဒီး ယကိးဒုးတလီၤဘၣ် ဘၣ်မတၤလဲၣ် ယကိးပယိၤကွဲးဝဲဒၣ်အခံ ဂ့ၢ်တတီၤန့ၣ် ကိးဝဲဒၣ်မံၤလၢ စအါဆီအဂ့ၢ် အိၣ်ဝဲဒၣ်လၢကံလိတၢၢ်နီၣ်ဂံၢ် 110 highway အကျဲ ဝ့ၢ်တကူၣ်ဒီးမါဒလ့အကျဲန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ဒ်အံၤ, ဖဲပၢၤကီၢ်ယဲၢ်ဂၤန့ၣ် တၢ်ကစီၣ်တဲဝဲဒၣ်လၢ မံဘၣ်မးအသးမုာ်မုာ်ခုၣ်ခုၣ်ကလာ်လၢအလီၢ်မံပူၤဖဲဂ့ၢ်အပူၤန့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်ဒ်န့ၣ်, ဖဲမံဝဲဒၣ် နီၣ်ဂံၢ် 5 နၣ်ရံၣ်န့ၣ် ကြၢးဘၣ်လၢပကတဲတ့ၢ်မး ကဂဲၤထၢၣ်ဆံၣ်ယါအံၣ်ဆါတနီၤလံယကနၤ မံတၢ်ခါဒီး မံကိးမံဆါက့လီၤ. ဝံၤဘျီန့ၣ် တဲဝဲဖဲမံဘၣ်သးလၢတနီၣ်သူၣ်တနီၣ်သးဘၣ် ပှၤကညီတဲဝဲမံခံပူၤအူပံဆၢကတီၢ်ခါန့ၣ် ပှၤလၢတဘၣ်တၢ်သ့ၣ်ညါအီၤဘၣ်တဒူၣ် ဘၣ်ဆၣ်နာ်က့ဒီး ဘၣ်တၢ်တယာ်ဒီးကမ့ၢ်ပှၤလၢအကွၢ်ပယီၤသုးတမုာ်ဘၣ်တဖုန့ၣ်လီၤ. တဲဝဲဒၣ်ဒ်န့ၣ်န့ၣ် မ့ၢ်အနီၣ်ဂံၢ်နီၣ်ဒွးဆံးအါလဲၣ်ဒုးတဲတဘၣ်ဘၣ်. တၢ်ကစီၣ်တဲဝဲဒၣ်လၢပှၤသ့ၣ်တဖၣ်န့ၣ် မ့ၢ်ပှဲၤဂၤလဲၣ်ဒုးတတဲဝဲဒၣ်စ့ၢ်ကီးဘၣ်. အနီၣ်ဂံၢ်နီၣ်ဒွးတတဲဝဲဒၣ်ဘၣ်. လဲၤဝၢ်လီၤဝဲဒၣ်လၢ အဝဲပၢၤကီၢ်အရူ ဖဲတၢ်လီၢ်အဝဲန့ၣ် ဝံၤဘျီန့ၣ် ကၠီၤဝဲဒၣ်ဒီးတၢ်စုကဝဲၤမနုၤမးလဲၣ်ဒုးတဲတဘၣ်ဘၣ်. ပခးဖၢပံးဝဲဒၣ်တၢ်ပှၤမံယဲၢ်ဂၤန့ၣ် ထး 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 ထးကလးန့ၣ် တဲဝဲဒၣ်. တၢ်ကစီၣ်ကွဲးဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ် ตำรวจเหล่านี้เสียชีวิตทั้งหมดโดยมิทันได้ตื่นขึ้นมาต่อสู้ တဲဝဲဒၣ်. တဲဝဲနပယီၤပၢၤကီၢ်ယဲၢ်ဂၤန့ၣ် ပှၤခးသံအီၤန့ၣ် သံတတဲာ်တဲာ်လၢ ဂဲၤဆၢထၢၣ်ခးဆၢတၢ်တထံၣ်မးတချုးနီတဆိဘၣ်. တၢ်ကစီၣ်န့ၣ်တဲဝဲဒၣ်ဒ်န့ၣ် ပှၤလီၤသူၣ်ကညီၤလီၤသးကညီၤဒိၣ်မးလီၤတၢ်တခါအံၤ သံတၢ်တခါန့ၣ် သံလၢတဲဝဲဒၣ်လၢတၢ်ခွဲးတၢ်ယာ်လၢကတြီဆၢဒီသဒၢလီၤသးတချုးနီတထံၣ်ဘၣ်ဃးလီၤ. အဝဲန့ၣ် သံလၢဝဲဒၣ်မံမံမံဒီးပသံဖးထီလိာ်ကန့ၣ်မ့ၢ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တၢ်လၢအကဲထီၣ်သးန့ၣ် ဖဲသဝီတဖျၢၣ်ပူၤကိးဒၣ်လၢ စဟါ အသဝီပူၤ နီၤ အိၣ်ဝဲဒၣ်လၢ highway အနီၣ်ဂံၢ် AH1 နီၤ လၢကီၢ်ရ့ၣ်အကီၢ်ဆၣ်ဃီန့ၣ် ကိးဝဲဒၣ်လၢဖၠူၤ နီၤ လၢတီအူအကီၢ်ရ့ၣ်န့ၣ်လီၤ. အိၣ်ဝဲဒၣ်ဘူးလိာ်သးဒီးကညီကီၢ်တကပၤ ကညီကီၢ်စဲၣ်မ့ၢ်နီၤ အိၣ်ဘှံးတၢ်လိာ်သး ဒီးကညီကီၢ်စဲၣ်န့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢပၢၤကီၢ် လၢအသံယဲၢ်ဂၤအံၤန့ၣ် ပှၤသ့ၣ်တဖၣ်အံၤန့ၣ် နီၤ အိၣ်ဒီးမူဒါလၢအသုဝဲသ့ၣ်တဖၣ်န့ၣ် ကဘၣ်ကွၢ်ထွဲဝဲဒၣ်ကါလၢအစံၣ်ထီၣ်စံၣ်လီၤဝဲဒၣ်လၢ highway သ့ၣ်တဖၣ်အဖီခိၣ်န့ၣ်လီၤ. အခီပညီန့ၣ် အိၣ်ဒီးမူဒါ နီၤ လၢဘၣ်ကွၢ်ထွဲ ကါစံၣ်ထီၣ်စံၣ်လီၤ ဖဲကျဲဖဲဟီၣ်ကဝီၤအဝဲန့ၣ်န့ၣ်လီၤ. အဃိသတးန့ၣ် တဲဝဲဒၣ်တၢ်လၢအကဲထီၣ်သးအဆၢကတီၢ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပှၤယဲၢ်ဂၤအံၤန့ၣ် ကဘၣ်အိၣ်ဘှံးအိၣ်သါ နီၤ အခီပညီန့ၣ်ဒီး မံအိၣ်ဘှံးအိၣ်သါဝဲဒၣ်အဆၢကတီၢ်ခါန့ၣ်လီၤ. အဃိသတးန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်လၢ တၢ်လီၢ်လၢအကဲထီၣ်သးန့ၣ် နီၤ ထံၣ်ဝဲဒၣ်ပၢၤကီၢ်အကၠိၣ်ယဲၢ်ကၠိၣ်န့ၣ် နီၤ သံဝဲဒၣ်ဖဲလၢပှၤသ့ၣ်တဖၣ်န့ၣ် မံဘၣ်အသးအဆၢကတီၢ်ခါန့ၣ်လီၤ. ဝံၤဘျီန့ၣ် တုၤမ့ၢ်လၢတၢ်လဲၤမၤကွၢ်ဝဲဒၣ်လီၤတံၢ်လီၤဆဲးတဘျီန့ၣ်ဒီး ထံၣ်ဝဲဒၣ်ကျိအခံကျး နီၤ လၢပှၤခးဝဲဒၣ်ထးဘျီအခံကျးလီၤတဲာ်တ့ၢ်ဖဲန့ၣ်န့ၣ် အိၣ်ဝဲဒၣ်ခဲလၢာ်န့ၣ် 27 တိၣ်တဲဝဲဒၣ်. အခီပညီန့ၣ် ကျိချံကဘၣ်ဟးထီၣ် နီၤ ကဘၣ်နုာ်လီၤဝဲဒၣ်လၢပၢၤကီၢ်ယဲၢ်ဂၤ အသွံၣ်အထံအဖံးအညၣ်ကျါအနီၢ်ခိအကျါ မ့ၢ်ဘၣ်ခိၣ်အဘၣ်ခီၣ်အဘၣ်ကပၤဘၣ်ဟုးဖၢဒုးတဲတဘၣ်ဘၣ်. 27 ထံၣ်ဒီးပှၤယဲၢ်ဂၤန့ၣ်ဒုး ကဘၣ်တဂၤန့ၣ်ယဲၢ်ထံၣ်ညါ, တဂၤန့ၣ်ယဲၢ်ထံၣ် အဝဲခံဂၤန့ၣ် ကဘၣ်ဘျးဝဲဒၣ်ဃုထံၣ်, ဃုထံၣ်ခံဂၤ, ယဲၢ်ထံၣ်သၢဂၤ, အန့ၣ်မးန့ၣ် ထီၣ်ဘးဝဲဒၣ် 27 ထံၣ်န့ၣ်လီၤ. အဝဲန့ၣ်ပှၤကညီတဲဝဲဒၣ်ခးလၢတီၤပၤလၢသံတတဲာ်ဒဲးမၠိလီၤ. လၢဂဲၤဆၢထၢၣ်တဲနၤလၢ ဟဲဟိဟိဟိ, တီၤဖံ တီၤဖံ ဂဲၤဆၢထၢၣ်တဲနၤကန့ၣ်တချုးလၢၤဘၣ်. ပှၤခးတပျဲဟီလၢဂဲၤဆၢထၢၣ်တဲတီၤဖံတချုးလၢၤဘၣ်လီၤ. သံဖးထီလၢၤလီၤ အဝဲန့ၣ် အဲၣ်ဖးထီလၢၤသုဘၣ်လီၤ. အဃိသတးန့ၣ်ဒီးတဲဝဲဒၣ် ပှၤဃုကွၢ်ကဒီးဝဲဒၣ်အကျိ M16 လၢ အဝဲနပၢၤကီၢ်ယဲၢ်ဂၤ ကၠီၤဃာ်ဝဲဒၣ်သ့ၣ်တဖၣ်န့ၣ် အတၢ်လီၤမၢ်ကွံာ်ဝဲဒၣ်သုဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပှၤတယာ်ဝဲဒၣ်လၢပှၤလၢအဟဲခးတၢ်သ့ၣ်တဖၣ်န့ၣ် ကက့ၤကၠီၤဝဲဒၣ်ပၢၤကီၢ်ယဲၢ်ဂၤအံၤ အ M16 သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်လၢတဲဝဲဒၣ်ပၢၤကီၢ်ယဲၢ်ဂၤအကၠိၣ်အံၤန့ၣ် ဘၣ်တၢ်က့ၤဆှၢက့ၤပာ်လီၤဝဲဒၣ် လၢအဝဲဒၣ်တၢ်ဆါဟံၣ်တတီၤ လၢဝ့ၢ်ဖၠူၣ် အတၢ်ဆါဟံၣ်အပူၤန့ၣ်လီၤ. အဝဲန့ၣ်တၢ်ကစီၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ် အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါလၢပယီၤသုးသ့ၣ်တဖၣ်န့ၣ် ဘၣ်သဂၢၢ်ဝဲဒၣ်ဒီးပယီၤသုးပယီၤပၢၤကီၢ်သ့ၣ်တဖၣ်န့ၣ် ဘၣ်သဂၢၢ်ဝဲဒၣ်ဒီးတၢ်သံတၢ်ပှၢ်, ဘၣ်သဂၢၢ်ဝဲဒၣ်ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ် တဘျီကဒီးလံန့ၣ်လီၤ. အဃိန့ၣ် ပကထံၣ်ဘၣ်လၢ ပှၤလၢအထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ် ခဲခါအံၤန့ၣ် အသုဝဲဟူးဂဲၤဆူၣ်ရၤမး လၢတၢ်လီၢ်ကိးတီၤဒဲးလၢကီၢ်ပယီၤပူၤလီၤ. အဃိသတးန့ၣ် တနံၤဘၣ်တနံၤ တနံၤဘၣ်တနံၤ ပထံၣ်အသုဝဲသ့ၣ်တဖၣ်န့ၣ် သံနီၣ်ဂံၢ်နီၣ်ဒွးန့ၣ်လၢကယၤ, 110, 120 ဘျဲၣ်, 70, 80 ကိးမုၢ်နံၤဒဲးလီၤ. အဃိသတးဒီးအအံၤန့ၣ် အပၢၤကီၢ်လီၤစှၤကဒီးယဲၢ်ဂၤဒီးလံ. ပှၤလၢကဘၣ်တၢ်ဃုထၢက့ၤအီၤ လၢကဘၣ်လဲၤအိၣ်က့ၤဝဲဒၣ်လၢတၢ်ယဲၢ်ဂၤအလီၢ်န့ၣ် မ့ၢ်ပှၤလဲၤအိၣ်ဘၣ်ကဘူၣ်ဧါ. ပှၤကညီတဲဝဲတၢ်သံသူၣ်ဂ့ၤအလီၢ်ဧၢ ပှၤတဂၤ, ပှၤသံတမ့ၢ်လၢသံမုာ်သံဂ့ၤဘၣ် ပှၤခးသံဝဲဒၣ်ကန့ၣ်မ့ၢ်န့ၣ် ပှၤတဲဝဲလၢသံသူၣ်ဂ့ၤ. အဃိသတးဒီးန့ၣ် ယဆိကမိၣ်သးနပၢၤကီၢ်လၢကလဲၤအိၣ်က့ၤလၢတၢ်ယဲၢ်ဂၤအလီၢ်န့ၣ် ပှၤပျံၤတၢ်လီၤလီၤတံၢ်လီၤ အိၣ်တဘူၣ်ဘၣ် ယဆိကမိၣ်သး, နီၢ်ကအိၣ်ဝဲဒၣ်ပှဲၤဒီးတၢ်ခိၣ်ဖီနၢ်ဂဲၤလီၤ, ကအိၣ်ဝဲဒၣ်ပှဲၤဒီးတၢ်ပျံၤတၢ်ဖုးလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ပာ်ဖျါဝဲဒၣ် လၢယိၤအတၢ်ကစီၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.